ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်ဆူညါတခါ, တဲဝဲဒၣ်လၢတရူးကီၢ်နီၤ, တရူးဒီးဝဲန့ၣ် လဲၤဆှၢခူသူၣ်န့ၣ်ဒီးဝဲ Serbia ထံကီၢ်လၢ missile မျိာ်သၣ်သ့ၣ်တဖၣ်, မ့ၢ်လဲၤဆှၢခူသူၣ်ဒီးပကသ့ၣ်ညါဧါ, ခီဖျိလၢတလဲၤဆှၢခူသူၣ်ဘၣ်အဃိန့ၣ် ဟဲထီၣ်လၢ internet ပူၤမ့ၢ်ဧါ. အဃိသတးန့ၣ် တၢ်ကစီၣ်ကွဲးလီၤဝဲဒၣ်လၢ China makes semi-secret delivery of missile to Serbia. ဒီး Serbia န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ မုၢ်ထီၣ်ကီၢ်ယူရပၤ အိၣ်ဘူးစ့ၢ်ကီးဝဲဒၣ်လၢ Russia သ့ၣ်, ဒီးမ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢအဆီၣ်ထွဲဒၣ်ကီၢ်ပယီၤလၢတၢ်စုကဝဲၤ. အဃိသတးန့ၣ် ပကကွၢ်စၢ်ဝဲနီၤ, ပှၤခံဖုအံၤ ကူၣ်ထီၣ်ဖးလီၤဒီးမၤမတၤဒ်လဲၣ်. တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Russia ally နီၤ, Russia အသိၣ်မှံ Serbia ဒၣ်ဝဲ တနံၤညါအံၤန့ၣ် ဒိးန့ၢ်ဘၣ်ဝဲဒၣ် တၢ်စုကဝဲၤနီၤ, တၢ်စုကဝဲၤလၢ sophisticated နီၤ, တၢ်စုကဝဲၤလၢအပတီၢ်ထီနီၤ, လၢအမ့ၢ်ဒၣ်တရူး anti-aircraft system နီၤ. Anti-aircraft န့ၣ် ကဲဒၣ်မျိာ်သၣ်ဖးဒိၣ်လၢ တၢ်ခးလီၤတဲာ်ဝဲဒၣ် ကဘီယူၤနီၤ, တၢ်ခးလီၤတဲာ်ဒၣ်ကဘီယူၤ, တၢ်ခးလီၤတဲာ်တမ့ၢ်ထဲကဘီယူၤယိယိဘၣ်, ကဘီယူၤလၢအမ့ၢ်ဒၣ်သ့ၣ်ကဘီယူၤ. အဃိသတးန့ၣ် ကီၢ်မုၢ်နုာ်ထံကီၢ်ဒ်န့ၣ် အဝဲသ့ၣ်အီၤဒ်န့ၣ် ဘၣ်ယိၣ်ဝဲဒၣ်လၢနီၤ တၢ်စုကဝဲၤသ့ၣ်တဖၣ်နီၤ သူၣ်လီၤသးလၢ Balkan နီၤ, Balkan ထံကီၢ်ဒ်န့ၣ်နီၤ ကမ့ၢ်ဝဲဒၣ်တၢ်ဘၣ်ယိၣ်လၢ လီၢ်ကဝီၤဖဲန့ၣ် ဘၣ်မနုၤဃိလဲၣ် ခဲအံၤန့ၣ် လီၢ်ကဝီၤဖဲန့ၣ် တၢ်ဒုးတၢ်ယၤအိၣ်လၢမ့ၢ်ဝဲဒၣ် Ukraine ဒီး Russia လံ. ဒီး media ပာ်ဖျါထီၣ်ဝဲဒၣ် တဲဒၣ်လၢ Sunday န့ၣ်နီၤ တရူးအကဘီယူၤဃုဘ့ၣ်ဒၣ်ဝဲနီၤ six Chinese Air Force Y-20 ဒၣ်ဝဲန့ၣ် transport ဝဲဒၣ်နီၤ Y-20 ကဘီယူၤဖးဒိၣ် သုးကဘီယူၤဖးဒိၣ်လၢအဆှၢတၢ်ဖိတၢ်လံၤန့ၣ် လဲၤဆှၢန့ၢ်ဝဲဒၣ် missile လၢအမ့ၢ်ဝဲဒၣ် HQ-22 ဒီးလဲၤကၠီၣ်လီၤဝဲဒၣ်လၢ Belgrade civilian airport နီၤ, Belgrade airport ဖဲန့ၣ်, ဒီးတရူး cargo plane နီၤ, တရူးကဘီယူၤဖးဒိၣ်လၢအတီတၢ်နီၤ, cargo plane န့ၣ် ကဘီယူၤဖးဒိၣ်လၢအတီတၢ်ဒၣ်ဝဲန့ၣ် လဲၤဘၣ်တၢ်ဒိဝဲဒၣ်လၢ တၢ်ဂီၤလၢအလဲၤကၠီၣ်လီၤဝဲဒၣ်လၢ Belgrade Nikola Tesla airport ဖဲန့ၣ်, ဒီး Serbia Defense Ministry အီၤဒ်န့ၣ် တ respond ဝဲဒၣ် တတဲဆၢဝဲဒၣ်တၢ်သံကွၢ်အံၤတဘျီဃီလၢဘၣ်ဃးဒၣ်လၢတရူးလဲၤဆှၢန့ၢ်အဝဲသ့ၣ် missile ဖးဒိၣ်ဝဲအံၤဘၣ်. ဒီး အဝဲတဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢတရူးလဲၤ ပာ်လီၤဝဲဒၣ်တၢ်စုကဝဲၤအံၤန့ၣ် NATO အ member state နီၤ လၢအပူၤကွံာ် NATO အ member state ခံဘ့ၣ်လၢအမ့ၢ်ဒၣ် Turkey ဒီး Bulgaria စ့ၢ်ကီး အဝဲပှ့ၤစ့ၢ်ကီးဒၣ်တၢ်စုကဝဲၤလၢတရူးအအိၣ်အဃိန့ၣ်နီၤ လီၤဂာ်ဝဲဒၣ်လၢတရူးဒၣ်ဝဲန့ၣ်နီၤ အဝဲန့ၣ်ဆါဝဲဒၣ်တၢ်စုကဝဲၤလၢဟီၣ်ခိၣ်ဒီဘ့ၣ်ညါဃၣ်ဃၣ်, ဒီး Y-20 missile တခါအံၤန့ၣ်နီၤ မ့ၢ်ဝဲဒၣ်တၢ်လၢ ပကတဲတၢ်လဲၣ် ဒုးအိၣ်ထီၣ်ဝဲဒၣ်တၢ်ဆိကမိၣ် ဒီးဘၣ်မနုၤဃိလဲၣ်နီၤ အဝဲန့ၣ် လၢကီၢ်ယူရပၤဖဲအံၤန့ၣ် တၢ်လဲၤဆှၢဝဲဒၣ် Y-20 missile ဖးဒိၣ်ဝဲအံၤ ဒီးအနီၣ်ဂံၢ်အါထီၣ်ဝဲဒၣ်လၢတၢ်လီၢ်တၢ်ကျဲဖဲန့ၣ် Serbia military နီၤ Serbia military analyst Alexander Radic ဒၣ်ဝဲတဲဝဲဒၣ်လၢ တရူးဒၣ်ဝဲန့ၣ် ပာ်ဖျါထီၣ်ဝဲဒၣ် အဝဲသ့ၣ်အတၢ်စုကဝဲၤအ power ဒၣ်ဝဲ, ဒီး Serbia president အီၤဒ်န့ၣ် အဝဲ confirm ဝဲဒၣ်လၢ တၢ်စုကဝဲၤသ့ၣ်တဖၣ်အံၤန့ၣ် အဝဲသ့ၣ်ပှ့ၤပာ်ဝဲဒၣ်လၢ 2019 လံၤလံၤလံၤနီၤ အဝဲသ့ၣ်အၢၣ်လီၤလိာ်သးပှ့ၤပာ်ဝဲဒၣ်တၢ်စုကဝဲၤဝဲအံၤ, ဒီးလၢ Saturday ဝဲန့ၣ်နီၤ အဝဲတဲလီၤစ့ၢ်ကီးဝဲဒၣ်လၢတၢ်ကစီၣ်ပူၤလၢ တဲဒၣ်လၢမုၢ်နံၤလၢကဟဲတနွံညါအံၤ Tuesday ဒီး Wednesday န့ၣ်နီၤ ကပျးလီၤဝဲဒၣ် Serbia အတၢ်စုကဝဲၤလၢအလီၤဘီလီၤမုၢ်နီၤ New Pride နီၤ တဲဝဲဒၣ်နီၤ ကပျးလီၤဝဲဒၣ်အဃိသတးန့ၣ်နီၤ အဝဲအဲၣ်ဒိးပကတဲတၢ်လဲၣ် ကွၢ်လီၤဝဲဒၣ်ဘၣ်ဃးလၢတၢ်စုကဝဲၤဝဲအံၤနီၤမ့ၢ်နီၤ, ဒီး လၢအဝဲန့ၣ်အပူၤကွံာ်န့ၣ် အဝဲတဝဲန့ၣ်နီၤ complain ဝဲဒၣ် ကဒူးကဒ့ၣ်ဝဲဒၣ်ဘၣ်ဃးလၢ NATO အထံကီၢ်သ့ၣ်တဖၣ်, ဒီးတဲဒၣ်လၢ NATO အထံကီၢ်သ့ၣ်တဖၣ်န့ၣ်နီၤ တအဲၣ်ဒိးဝဲဒၣ်လၢ ကဘီယူၤဝဲလၢဟဲကၠီၣ်တၢ်စုကဝဲၤဝဲန့ၣ် ဟဲခီဝဲဒၣ်အဝဲသ့ၣ်အထံကီၢ်ဘၣ်နီၤ. အဃိသတးန့ၣ် Serbia ထံကီၢ်ဝဲန့ၣ် ဟီၣ်ကဝီၤန့ၣ် ကပာ်ဖျါထီၣ်န့ၢ်သုဖဲအံၤ, ဒီး Serbia တဝဲန့ၣ် လၢ UN အကျါန့ၣ် အဝဲဟ့ၣ်ဝဲဒၣ်တၢ်ဖးလၢ Russia အတၢ်နုာ်လီၤဒုးဝဲဒၣ် Ukraine န့ၣ် မ့ၢ်ဝဲဒၣ်တၢ်လၢအတဘၣ်ဘျီးဘၣ်ဒါဘၣ်, ဘၣ်ဆၣ်ဒီး ဂုာ်လိာ်ဝဲဒၣ်လၢက sanction ကဖီၣ်ဃံးဝဲဒၣ် Russia မ့ၢ်ဂ့ၤ, ဒီးဂုာ်လိာ်ဝဲဒၣ်လၢ ကပာ်ဖျါထီၣ်ဝဲဒၣ် Russia အသုးမုၢ်သံၣ်ဘိအတၢ်မၤဝဲအံၤမ့ၢ်ဝဲဒၣ်တၢ်လၢ ပကတဲတၢ်လဲၣ် အတကြၢးတဘၣ်ဘၣ်စ့ၢ်ကီး, ဒီးလၢအပူၤကွံာ် 2020 ဖဲန့ၣ် အမဲရကၤပှၤဘၣ်မူဘၣ်ဒါဒၣ်ဝဲ ဟ့ၣ်ပလီၢ်ဝဲဒၣ် Belgrade ထံကီၢ်သ့ၣ်တဖၣ် ဒီးအဝဲသ့ၣ်တဲဝဲဒၣ်လၢ Serbia တဝဲ မ့ၢ်အဲၣ်ဒိးဖီၣ်လိာ်သကိးစုဒီး European Union ကီၢ်ယူရပၤ ဘီမုၢ်စၢဖှိၣ်ကရၢတဝဲ ဒီးကဲထီၣ်ဝဲဒၣ် Western Alliance ကီၢ်မုၢ်နုာ်အသိၣ်မှံၤဒၣ်ဝဲန့ၣ် ကဘၣ်သူဝဲဒၣ်တၢ်စုကဝဲၤလၢအဟဲဝဲဒၣ်လၢ ကီၢ်မုၢ်နုာ် တၢ်စုကဝဲၤလၢအမ့ၢ်ဒၣ် ကီၢ်မုၢ်နုာ်အ standard အပတီၢ်သ့ၣ်တဖၣ် ဒီးနမ့ၢ်ကွၢ်တဝဲန့ၣ် တရူးတဝဲန့ၣ် အဝဲသ့ၣ်တဖၣ် အတၢ်စုကဝဲၤလၢအတ့န့ၣ် ဘၣ်တၢ်ထိၣ်သတြီၤဝဲဒၣ်ဒီးကီၢ်အမဲရကၤတၢ်စုကဝဲၤသ့ၣ်တဖၣ်စ့ၢ်ကီးလီၤ. နမ့ၢ်ကွၢ်န့ၣ် တရူးသ့ၣ်တဖၣ်န့ၣ် အဝဲသ့ၣ်ဃုန့ၢ်ဝဲဒၣ် technology လၢပှၤထံဂၤကီၢ်ဂၤ မ့ၢ်ဝံၤန့ၣ်က့ၤတ့ထီၣ်ဒၣ်အဝဲန့ၣ်နီၤ မ့ၢ်ဝဲဒၣ်တရူးသ့ၣ်တဖၣ်န့ၣ်လီၤ. ဒီးအဝဲတၢ်စုကဝဲၤသ့ၣ်န့ၣ် တၢ်ဆီၣ်ထွဲဝဲဒၣ် တၢ်ထိၣ်သတြီၤဒီးအမဲရကၤ တၢ်စုကဝဲၤ ဒ်သိး Russia S-300 နီၤ surface to air missile သ့ၣ်တဖၣ်မ့ၢ်ဂ့ၤ, ဒီးအဝဲန့ၣ် advanced S-300S နီၤ တၢ်စုကဝဲၤလၢအလဲၤပာ်လီၤဝဲဒၣ်လၢ Serbia သ့ၣ်တဖၣ်မ့ၢ်ဂ့ၤနီၤ မ့ၢ်ဒၣ်တၢ်စုကဝဲၤလၢအပတီၢ်န့ၣ် တုၤသိးဝဲဒၣ်ဒီးတၢ်စုကဝဲၤလၢအမဲရကၤသ့စ့ၢ်ကီးဒၣ်, ဒီး Serbia ဝဲန့ၣ် လၢ1990 ဝဲန့ၣ် အဝဲသ့ၣ်ဒုးလိာ်သးလၢထံကီၢ်လၢအအိၣ်ဒီးအကပိာ်ကပၤသ့ၣ်တဖၣ်, ဒီးလၢအပူၤကွံာ်န့ၣ် အဝဲသ့ၣ်ဃုဝဲဒၣ်လၢကနုာ်လီၤဝဲဒၣ်လၢ EU membership ကီၢ်ယူရပၤ ဘီမုၢ်စၢဖှိၣ်ကရၢအကျါ, ဒီးခဲခဲအံၤန့ၣ် အဝဲသ့ၣ်တဖၣ်န့ၣ် မၤအါထီၣ်ဝဲဒၣ်တၢ်စုကဝဲၤ မၤဆူၣ်ထီၣ်ဝဲဒၣ်တၢ်စုကဝဲၤအ power ခီဖျိပှ့ၤန့ၢ်ဝဲဒၣ်တၢ်စုကဝဲၤလၢ Russia အအိၣ်မ့ၢ်ဂ့ၤ တရူးအအိၣ်မ့ၢ်ဂ့ၤနီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် ခဲအံၤန့ၣ် တၢ်စုကဝဲၤလၢမၤအါထီၣ်ဝဲဒၣ်လၢအပတီၢ်ထီန့ၣ် အိၣ်ဝဲဒၣ်အါမး လၢ 2020 အပူၤန့ၣ် ဘၣ်တၢ်ဆှၢလီၤစ့ၢ်ကီးန့ၢ်ဝဲဒၣ်အဝဲသ့ၣ်လၢ တရူးအ drone နီၤ လၢအကိးဝဲဒၣ်လၢ Wing Loong drone သ့ၣ်တဖၣ်, ဒီးဘၣ်ဃးဝဲဒၣ်လၢ ထံကီၢ်သ့ၣ်တဖၣ်မၤအါထီၣ်တၢ်စုကဝဲၤဒ်န့ၣ်နီၤ မ့ၢ်ဝဲဒၣ်တၢ်လၢ အမၤဘၣ်ယိၣ်ဘၣ်ဘှီဝဲဒၣ် ကီၢ်မုၢ်နုာ်ထံကီၢ်သ့ၣ်တဖၣ်, လီၤဆီဒၣ်တၢ် Serbia, Russia ဒီး China န့ၣ် မ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအမၤသကိးတၢ် ဒီးမ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအထီဒါဝဲဒၣ် ကီၢ်မုၢ်နုာ်ထံကီၢ်သ့ၣ်တဖၣ်န့ၣ်လီၤ. ဒီးတၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢ Serbia တဝဲကနုာ်လီၤဒုးဝဲဒၣ် Kosovo လၢအမ့ၢ်ဝဲဒၣ် ထံကီၢ်လၢအအိၣ်ဘူးဒီး အဝဲန့ၣ် Serbia ဖဲန့ၣ်လၢ အဘိးဘၣ်ရၤလီၤဝဲဒၣ် independence တၢ်သဘျ့လၢ 2008 ဖဲန့ၣ် Serbia, Russia ဒီး China သၢဘ့ၣ်လၢာ်ဝဲန့ၣ် အဝဲသ့ၣ်တပာ်ပနီၣ်ဝဲဒၣ် Kosovo လၢအမ့ၢ်ဝဲဒၣ် ထံကီၢ်လၢအဆၢထၢၣ်သဘျ့တဘ့ၣ်ဘၣ်. အဃိသတးန့ၣ် နကွၢ်စးခဲအံၤန့ၣ် Russia နုာ်လီၤဒုးဝဲဒၣ် Ukraine န့ၣ် လၢတၢ်ဂ့ၢ်ဝဲန့ၣ်လီၤ. တတူၢ်လိာ်ဝဲဒၣ်လၢ Ukraine မ့ၢ်ထံကီၢ်လၢအသဘျ့ဘၣ်. အဲၣ်ဒိးဝဲဒၣ်လၢ Ukraine ကအိၣ်လၢ Russia အဖီလာ်, ဒီးဘၣ်သ့ၣ်သ့ၣ်န့ၣ်နီၤ ကမၤဝဲဒၣ် Kosovo ဒ်န့ၣ်စ့ၢ်ကီးအသိးန့ၣ် မ့ၢ်ဒၣ်တၢ်ဘၣ်ယိၣ်န့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး. Bye bye.